ကဲ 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 ကဲ, ဂီၤနံၤဟါနၤလၢအဂ့ၤ, လီၤမၢ်ဒီးတဘျုးခီလံ, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်ဒုး ဖုဖုဖိလီၤ. တအါဘၣ် နာ်က့ဒီး အဝဲဆိကမိၣ်သးလၢပှၤကညီဖိသ့ၣ်တဖၣ်ကသ့ၣ်ညါန့ၣ်လီၤ. တၢ်တခါအံၤန့ၣ် အဝဲမ့ၢ်ဝဲဒၣ်တၢ်တခါလၢအဘျါဒီးထူကီၢ်သဲး အါတကဲးဖိ, နတမ့ၢ်တၢ်လၢအဘၣ်ထွဲဒီးအဝဲန့ၣ်န့ၣ် ဒုးယၤဂ့ၢ်ဝီအါအါဘၣ်, ဒုးယၤဂ့ၢ်ဝီတၢ်ကစီၣ်ဒုးအိၣ်ဒီဒူၣ်တခီ, နာ်က့ဒီးတချုးတဒါဘၣ်ကဒံကဒါ. အဃိသတးန့ၣ် ယအဲၣ်ဒိးတဲဝဲဒၣ်န့ၣ် နကျိၣ်စ့မ့ၢ်အါန့ၣ် နမၤတၢ်နၢၤလီၤ. ကျိၣ်စ့မ့ၢ်အါန့ၣ် ငွေပြားန့ၣ် တယါန့ၣ်လီၤမ့ၢ်နီၤ. အဝဲန့ၣ်တတၢတခါ မ့ၢ်အီၤလဲၣ်အဖိအလံၤန့ၣ် အကျိၣ်အစ့ဒီးအါက့ၤ, အတၢ်စိတၢ်ကမီၤဒီးအိၣ်က့ၤ, အဃိသတးန့ၣ် အဝဲခံခါလၢာ်လီၤဒုးကဲထီၣ်ဝဲတၢ်အဲၣ်န့ၣ် အဝဲန့ၣ်တခါ ဒီးဆူညါတခါန့ၣ် အဝဲ ကီၢ်ပယီၤစံၣ်ဖျိးဝဲဒၣ်အဂၤ 20 လၢအလဲၤမၤတၢ်လၢ ကြားဖြတ် အပူၤန့ၣ်လီၤ. ပှၤကီၢ်ပယီၤစံၣ်ဖျိးဝဲဒၣ် ဖျိးဝဲဒၣ်ပှၤအဂၤ 20 လၢအလဲၤမၤဝဲဒၣ်တၢ်လၢ ကြားဖြတ် အပူၤ ဒီး KNU ဖီၣ်န့ၢ်က့ၤအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် အပူၤလီၤ. အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ဖဲလၢထံထီၣ်ထံလုာ်ဘၢတၢ်အဆၢကတီၢ်ဒ်အံၤဒီး အဝဲ ခီပညီပှၤလၢအမၤသကိးဝဲဒၣ်တၢ် company ဖးဒိၣ် လၢအမၤဝဲဒၣ်ပကတဲလၢ solar system မ့ၢ်နီၤ, ဘၣ်ဃးလၢအဝဲန့ၣ် ဆၢကတီၢ်ခဲအံၤန့ၣ် လၢကီၢ်ပယီၤပူၤန့ၣ် ခီဖျိလၢတၢ်ဒုးတၢ်ယၤအိၣ်လၢ Iran ဒီးအမဲရကၤအဘၢၣ်စၢၤ ခီန့ၣ် အဝဲတၢ်ကီတၢ်ခဲသ့ၣ်တဖၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်အိၣ် ခီပညီဆှၢသူဆှၢတၢ်ကီကီခဲခဲ အဃိသတးဒီး အဝဲန့ၣ်န့ၣ် ကဲထီၣ်တၢ်ကီတၢ်ခဲလီၤ. အဃိသတးန့ၣ်ဒီး မ့ၢ်အီၤလဲၣ်န့ၣ် အဝဲဟ့ၣ်ဝဲဒၣ်တၢ်ခွဲး project ဖးဒိၣ်ဝဲန့ၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ် လၢအဖိမုၣ် ဒီးအသကိးတဂၤန့ၣ်လီၤ. ဒီးအဝဲန့ၣ်န့ၣ် မၤဝဲဒၣ် project ဝဲန့ၣ် စးထီၣ်လၢ မန္တလေး နေပြည်တော် ဒီး တောင်ဦး ပကိတဲဒီတဘ့ၣ်ညါ ဒီးတုၤလီၤလၢဝ့ၢ်တကူၣ် ခီပညီန့ၣ် အဝဲတဘၣ်ဟ့ၣ်ဝဲဒၣ် အခူအသွဲဘၣ်. ခီပညီပှၤဟ့ၣ်အီၤလၢ free tax န့ၣ် ခီပညီ tax န့ၣ် free လီၤ. လၢ tax free ဒ်န့ၣ်အဃိသတးန့ၣ်န့ၣ် ဖဲလၢပှၤမၤဝဲဒၣ် တၢ် ခီပညီပှၤပာ်ဖှိၣ်ဒီးလိာ်သးလၢကမၤစၢၤဝဲဒၣ် ထံလုာ်ဘၢတၢ် လၢလ့မၠဲၣ်နၢ်မ့ၢ်ဂ့ၤ ကီၢ်ပယီၤဒီတဘ့ၣ်မ့ၢ်ဂ့ၤန့ၣ် အဝဲဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢ အဝဲန့ၣ်န့ၣ် ဒီသကိးခံဂၤမ့ၢ်နီၤ အဝဲမၤစၢၤဝဲဒၣ် စ့န့ၣ်အကလီၢ် 5000, စ့အကလီၢ် 5000 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢပှၤမၤစၢၤစ့အကလီၢ် 5000 ဝဲန့ၣ်န့ၣ် နာ်က့န့ၣ် ဘၣ်သ့ၣ်သ့ၣ်ပှၤတနီၤနီၤဒီးကဆိကမိၣ်ဝဲဒၣ် လၢပကတဲလၢ ဖးဒိၣ်ဖးမုၢ်သၢနီၤ, နမ့ၢ်ကွၢ်လၢပဂီၢ်နဂီၢ်ဒီးဖးဒိၣ်ဝဲသၢ, လၢနဂီၢ်ဒီးပဂီၢ်ဒီးဖးဒိၣ်ဝဲ, နာ်က့ဟီန့ၣ်န့ၣ် မ့မ့ၢ်လၢအဝဲသ့ၣ်အဂီၢ်န့ၣ် တမ့ၢ်တၢ်နီတမံၤဘၣ်. ထံလၢအဝဲန့ၣ်န့ၣ် မၤဝဲဒၣ် အစံးဘီယ့ အမုၢ်ကျိၤဝဲၤကွာ်အ company တဖျၢၣ်န့ၣ် ပကတဲတနံၤတနံၤတနံၤနၤ တၢ်ကမျၢၢ်လၢပကတဲစ့ပယီၤအကလီၢ်လၢ အကယၤကယၤလၢကထိကထိလံ. ဒီးလၢတၢ်ဂ့ၢ်အဃိသတးန့ၣ်ဒီး အဝဲတဟ့ၣ်ဘၣ်စ့ၢ်ကီးတၢ်ခိတၢ်သွဲ အဝဲဒၣ်ဆူ ပကတဲ နိုင်ငံတော် ဘၣ်မ့ၢ်နီၤ, ဆူထံကီၢ်ဘၣ်. ဘၣ်မနုၤဃိလဲၣ်န့ၣ် တၢ်အဝဲပာ်ကဲဝဲဒၣ် ပှၤပၢၤလီၢ်ဆ့ၣ်နီၤအဃိသတးဒီး တဟ့ၣ်ဝဲသ့လီၤ, ဟ့ၣ်ဝဲဒီးသ့လီၤ. အဃိသတးဒီး မတၤတဂၤမးတဲဖျါတဘူၣ်ဝဲဒၣ်. အဃိသတးန့ၣ်ဒီး အဝဲတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ပှၤကဟ့ၣ်အီၤလၢ ပှၤကဆိကမိၣ်ဝဲဒၣ်လၢ ပှၤကမၤစၢၤအီၤ ခီပညီလၢအဂံၢ်လၢာ်ဘါလၢာ်, နာ်က့ဟီန့ၣ်န့ၣ် စ့လၢအန့ၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ခိတၢ်သွဲ လၢအဝဲန့ၣ်ပှၤဟ့ၣ်အီၤ free tax ဒီးအဝဲန့ၣ်န့ၣ် ပာ်ဖှိၣ်ဝဲဒီးဟ့ၣ်ဝဲဒၣ်အဘျဲၣ်အစဲးန့ၣ်လီၤ. ဒီးတကးဒံးဘၣ်န့ၣ် ဖဲလၢ မ့ၢ်အီၤလဲၣ် လဲၤတုၤဝဲဒၣ်လၢ ယိၤကီၢ်ဟဲက့ၤဒီးလဲၤဝဲဒၣ်ဆူ အ့ၣ်ယၣ်ဝတံၣ် လၢကဖံးသကိးမၤသကိးဝဲဒၣ်ဒီး ခီပညီဘၣ်ဃးလၢ ယ့ၣ်ပ့ ယ့ၣ်ပ့မ့ၢ်နီၤ, ပှၤစံၣ်ထံသ့ၣ်တဖၣ်န့ၣ်, ဒီးအဝဲန့ၣ်န့ၣ် မၤစၢၤဝဲဒ်နမ့ၢ်ကနၣ်ထံန့ၣ် ပာ်ဖှိၣ်ဝဲဒ်ခဲလၢာ်ခဲဆ့န့ၣ် ဖးဒိၣ်ကံ ဖးဒိၣ်ကံဖးအါညါ, ဘၣ်ဆၣ်သနာ်က့န့ၣ် နက့ၤပာ်ဖှိၣ်အီၤခဲလၢာ်, ဒီး အဝဲန့ၣ်န့ၣ်ကဲထီၣ်ဝဲဒၣ် ပကတဲလဲၣ်န့ၣ် နက့ၤပာ်ဖှိၣ်ခဲလၢာ်ဒီးအဝဲန့ၣ်န့ၣ် ခဲလၢာ်န့ၣ်အိၣ်ဝဲဒၣ် ပှၤကညီလၢအကလးကလးအဃိသတးန့ၣ်န့ၣ် အဝဲတဂၤန့ၣ် အတၢ်ကိးလီၤဝဲဒၣ်စ့ပယီၤ သၢမၢသၢပီၢ်ဘျဲၣ်မ့ၢ်နီၤ, ဒီးစ့ပယီၤသၢမၢသၢပီၢ်ဘျဲၣ်န့ၣ် ပကတဲဟုသး တဘူးန့ၣ်တန့ၢ်ဘၣ်, တလီၢ်ခံတလီၢ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ် တၢ်တခါလၢနဲၣ်ငါဒီး အတၢ်ဖံးတၢ်မၤနာ်က့န့ၣ် အဝဲသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲအိၣ်လီၤမ့ၢ်နီၤ, အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ မ့ၢ်အီၤလဲၣ်န့ၣ် ပှၤထံၣ်လိာ်အီၤဒီးတနီၤနီၤတၢ်ကီတၢ်ခဲအိၣ် နာ်က့ဒီးအဝဲတပာ်ဖျါဝဲဘၣ်. ဘၣ်ဆၣ်န့ၣ်တနီၤနီၤတၢ်ကီတၢ်ခဲတအိၣ်ဘၣ်, ဒီးအဝဲဒၣ် တပာ်ဖျါစ့ၢ်ကီးဘၣ်. နာ်က့န့ၣ် တၢ်လၢအလီၤပျံၤလၢယိၤကီၢ်ကၠီၣ်တဲာ်အဂီၢ်ခဲအံၤန့ၣ် အဝဲပကတဲအနိးတၢ်မ့ၢ်နီၤ, ခဲအံၤန့ၣ် လၢပှၤလၢအဝဲန့ၣ်န့ၣ် ယိၤအကီၢ်ခိၣ်လၢအကိးထံၣ်လိာ်ဝဲဒၣ် မ့ၢ်အီၤလဲၣ်လၢတရားဝင်တဂၤန့ၣ် ခဲအံၤန့ၣ်လၢအကစၢ်ဒၣ်ဝဲအထံလီၢ်ကီၢ်ပူၤ နာ်က့န့ၣ် အလိၣ်ဒီးပှၤလၢပကတဲလၢ opponent party မ့ၢ်နီၤ, party လၢအထီဒါလိာ်အသးသ့ၣ်တဖၣ်န့ၣ် တၢ်ကစွဲအီၤလၢသရၣ်လီၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. တံာ်ပျူဝဲဒၣ်ပာ်ပနီၣ်ဝဲဒၣ်လံ. နာ်ကစွဲဒၣ်သရၣ်န့ၣ် တၢ်ကအိၣ်ဝဲဒၣ်တဘျုးထံၣ် ခီပညီန့ၣ် တလါရံဒိၣ်န့ၣ် ကမ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲန့ၣ် မဲလ့ၣ်မဲခိ ခီပညီန့ၣ် election ခီပညီတၢ်ဃုထၢန့ၣ် အဝဲအီၣ်ဃံးဝဲဒၣ်မဲတခါ ခံခါတခါန့ၣ် လၢမၤဝဲဒၣ်စ့ ကျိၣ်စ့လၢ ရင်းနှီးမြှုပ်နှံ ဒ်သိး investment ဟံးလိာ်ဝဲဒၣ်စ့လၢ billion billion သ့ၣ်တဖၣ်န့ၣ်န့ၣ် အလီၢ်ခံလီၢ်ကျဲတဖျါဘၣ်. ဒီးဆူညါတခါန့ၣ်န့ၣ် မ့ၢ်ဝဲဒၣ်ကွဲမုာ်ဝဲဒၣ် မ့ၢ်အီၤလဲၣ် လၢအတူၢ်လိာ်ဝဲဒၣ်ဒ်အမ့ၢ်ဝဲဒၣ်တရားဝင် ခီပညီန့ၣ် ပှၤလၢအဖိးသဲစး အဃိသတးန့ၣ်ဒီးအဝဲန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဖဲလၢကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤအဃိသတးဒီး အဝဲ ခီပညီန့ၣ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤအဃိသတးဒီးန့ၣ် ပကတဲလဲၣ်န့ၣ် နာ်က့န့ၣ် အဝဲသ့ၣ် အဝဲပကတဲလၢအကစၢ်မ့ၢ်နီၤ ယိၤကီၢ်ခိၣ်ကစၢ်ဒၣ်လဲာ်န့ၣ် အိၣ်ကတဲာ်ကတီၤအသး လၢလၢပှဲၤပှဲၤလၢ သးကယံာ်ဆဲး ခီပညီန့ၣ် သးကတာ်တၢ်လီၤ. ခီပညီန့ၣ် သးက challenge လီၤနီၤ သးဒဲလီၤ သးဘူးလီၤ သး challenge ဒီးဘူးလီၤ. နနုာ်တနုာ်ဒုးကွၢ်သးလၢတၢ်လီၢ်ခံကကဲထီၣ်သးတနီၤ အဝဲန့ၣ်ဟီဒုး မ့ၢ်ဒၣ်တၢ်လၢယအဲၣ်ဒိး ပာ်ဖျါန့ၣ်လီၤ. ဖုဖုဖိ ဒီးဆူညါတခါန့ၣ် အဝဲပယီၤကျိာ်ဒုးအိၣ်လံ အဝဲလီၤဆီဒၣ်တၢ်လၢ ဃိၣ်သၢဖျၢၣ်အဝ့ၢ်ပူၤန့ၣ် လၢညါန့ၣ် ပှၤတဲဝဲဒၣ် ပှၤမၤဝဲဒၣ် ယါဖၠၣ်မ့ၢ် ပကတဲလဲၣ်န့ၣ် ယါဖၠၣ်မ့ၢ် gambling မ့ၢ် casino မ့ၢ် online မ့ၢ် တၢ်မနုၤသ့ၣ်တဖၣ်န့ၣ်အိၣ်. နာ်က့န့ၣ် ဖဲမဟါတနံၤန့ၣ် အဝဲဖဲ 8 သီနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်န့ၣ် စံၣ်ဖျိးဝဲဒၣ်လၢတၢအိၣ်ဝဲဒၣ်ဖဲ ဖယါသိစိၤဃိၣ်သၢဖျၢၣ် အဝဲန့ၣ် ယကွဲးလ့တဖျၢၣ်အပူၤ ဒီးပှၤလၢစံၣ်ဖျိးသ့ၣ်တဖၣ်န့ၣ် တနီၤနီၤဒီးပှၤဖီၣ်န့ၢ်ကီးန့ၣ် တနီၤနီၤဒီးတန့ၢ်ဘၣ်. နပှၤလၢစံၣ်ဖျိးအီၤန့ၣ် ကီၢ်ပယီၤဖိန့ၣ် ပာ်ဝဲဒၣ်ပှၤ 20 ဘျဲၣ် ခဲလၢာ်ဃုာ်ဒီးပှၤထံဂုၤကီၢ်ဂၤန့ၣ် ပှၤ 30 ဘျဲၣ်. ဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်လဲၣ်န့ၣ် အဝဲ ပှၤလၢစံၣ်သ့ၣ်တဖၣ်န့ၣ် ပှၤလူၤက့ၤအီၤ ဒီးပှၤလၢလူၤက့ၤအီၤ ဘၣ်ဆၣ်သနာ်က့န့ၣ် ပှၤလၢခိးဝဲဒၣ်တြဲၤအသိးတဂၤန့ၣ် အဝဲဃူလိာ်အသးခံဂၤသၢဂၤဒီးဖီၣ် ခီပညီဟံးဃာ်ဝဲဒၣ်ဟံးအသိးဒီးစံၣ်ထီၣ်ဝဲဒၣ်န့ၣ်လီၤ. ဒီးစံၣ်ဝဲဒၣ်ဖဲလၢစံၣ်ထီၣ်လၢ မၤစၢၤမၤစၢၤ အဝဲကိးသထြီလၢ KNU အမံၤ အဃိသတးဒီးအဝဲ KNU သ့ၣ်တဖၣ် မၤစၢၤအီၤ ဒီးအဝဲန့ၣ်န့ၣ် ပကတဲလၢပှၤလူၤအီၤသ့ၣ်တဖၣ်ဒီး လူၤအီၤတချုးလၢၤဘၣ် ဒီးစံၣ်ဖျိးဝဲတနီၤနီၤဒီး တနီၤနီၤန့ၣ် ပကတဲလၢပှၤမၤန့ၢ်ကီးန့ၢ်မး နပှၤခဲလၢာ်န့ၣ် တဲဒၣ်လၢကအိၣ်ဝဲဒၣ်ပှၤ 30 ဘျဲၣ်ဃၣ်ဃၣ်. နာ်က့န့ၣ် မ့မ့ၢ်လၢပှၤကီၢ်ပယီၤဖိန့ၣ် ပာ်ဝဲဒၣ် ကီၢ်ပယီၤဖိလိၤလိၤန့ၣ် ကအိၣ်ဝဲဒၣ်ပှၤ 20 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးလၢပှၤလၢစံၣ်ဖျိးအကျါန့ၣ် ပာ်ဃုာ်စ့ၢ်ကီးဒီး ပိာ်မုၣ်တဂၤ အဝဲန့ၣ်ခီပညီထံၣ်လိာ်အသး ပှၤသံကွၢ်သံဒိးသမံသမိးဒီးအဝဲတဲဒၣ်လၢ ဖဲလၢအပူၤကွံာ်န့ၣ် ပှၤကွၢ်က့ၤလၢခီပညီခိးဒ့ပူၤလီၢ် စုပူၤလီၢ်န့ၣ် ခီပညီလၢအပူၤကွံာ်တလါန့ၣ် ခီပညီန့ၣ် ပှၤညံစဲ ခီပညီန့ၣ် ပှၤမၤအၢမၤသီ ပကတဲလၢပှၤတီၢ်ထူအီၤယီၤသ့နီၤ. အဃိသတးန့ၣ်ဒီး အဝဲန့ၣ်စံၣ်ဖျိးထီၣ် ဒီးတဲဖျါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ဟဲအိၣ်ထီၣ်ဒ်လဲၣ် ဟဲအိၣ်ကဲထီၣ်အသးဒ်လဲၣ်န့ၣ် ဟဲအိၣ်ထီၣ်ဒၣ်ဖဲ 102 7 စစ်ဆင်ရေး ဖဲမ့ၢ်န့ၣ် လီကဲအမ့ၢ်တၢ်မနုၤ လၢမျီပဲထါကီၢ်ပၢၢ်သး တုၤလၢတၢ်ဒုးတၢ်ယၤသ့ၣ်တဖၣ် ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒ်န့ၣ်ဒီး အဝဲသ့ၣ်တဖၣ်န့ၣ် ဟဲစံၣ်အိၣ်ဃ့ၢ်ကဒုဝဲဒၣ်လံမ့ၢ်နီၤ, ဃ့ၢ်ကဒုဝဲဒၣ် လီၤဆီဒၣ်တၢ်ဟဲမၤအါထီၣ်ဝဲဒၣ် empire မ့ၢ်နီၤ, လၢအဝဲန့ၣ် ကိကိၣ်မ့ၢ်ဂ့ၤ အဝဲပကတဲ လၢအဝဲန့ၣ်န့ၣ် ဝီၤလံၤမၠဲၣ်မ့ၢ်ဂ့ၤ, ဒ်သိးအဝဲန့ၣ်န့ၣ် DKBA တၢ်လီၢ်သ့နီၤ, လ့ဂီၤမ့ၢ်ဂ့ၤသ့ၣ်တဖၣ်န့ၣ်အိၣ်ဒီးလၢအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး အဝဲန့ၣ်န့ၣ် ပကတဲလၢဃိၣ်သၢဖျၢၣ်စ့ၢ်ကီးန့ၣ်လီၤန့ၣ် တၢ်ကစီၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်လၢ ပကတဲလၢ ဃိၣ်သၢဖျၢၣ်န့ၣ် ခဲအံၤန့ၣ် ဘၣ်တၢ်တီခိၣ်ရိၣ်မဲ ဘၣ်တၢ်ဘိးဝဲဒၣ်လၢ ဗိုလ်မှူးချုပ် အ့ၣ်ဝါ ခီပညီန့ၣ် သုးကျၢၤဖိအ့ၣ်ဝါစုပူၤန့ၣ်လီၤ. ဒီးအဝဲန့ၣ်န့ၣ် ပှၤလၢအဟူးဂဲၤဖဲန့ၣ်ဟီန့ၣ် မ့ၢ်ဝဲဒၣ် ဗိုလ်လဲကဲးန့ၣ်လီၤ. ဗိုလ်လဲကဲးအခါန့ၣ် တဘျီခါန့ၣ်မ့ၢ်ဝဲဒၣ် ပှၤလၢအအိၣ်ဝဲဒၣ်လၢ PC လီၤ. ဘၣ်ဆၣ်သနာ်က့န့ၣ် ခီဖျိလၢသူၣ်ဆူၣ်သးဂဲၤလၢကဒုးသကိးဝဲဒၣ်သုးမီၤစိရိၤအဃိသတးဒီး အဝဲန့ၣ်န့ၣ် ကဒုးသကိးဝဲဒၣ်န့ၣ်လီၤ. ကဒုးသကိးဝဲဒၣ်အဃိသတးဒီး က့ၤမၤသကိးတၢ်ဖဲန့ၣ် ဘၣ်ဆၣ်နာ်တၢ်ဂ့ၢ်ဖျါထီၣ်ဒ်အံၤ ဘၣ်ဆၣ်သနာ်က့န့ၣ် တၢ်လၢလီၤဆီတခီန့ၣ် ဖဲမဟါကိၣ်န့ၣ် EU သမဂ္ဂမ့ၢ်နီၤ EU European Union လၢအပာ်ဖှိၣ်မၤသကိးဝဲဒၣ်ဒီးထုးထီၣ်ဝဲဒၣ်လံာ်လဲၢ်လၢအဟ့ၣ်ဝဲဒၣ် DKBA sanction ပကတဲလၢအပာ်ဝဲဒၣ်လၢပကတဲ စဲကၠီၤလါမ့ၢ်ဂ့ၤ သုးစါအီၣ်မ့ၢ်ဂ့ၤ ဒီးအဝဲန့ၣ်န့ၣ် စဲကၠီၤလါ စါအီၣ် စီၤစတံအဖိခွါ စ့ဝ့သ့ၣ်တဖၣ်န့ၣ်ပာ်ဝဲ ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢအဝဲန့ၣ်န့ၣ် ပကတဲအ့ၣ်ဝါန့ၣ်တပာ်ဘၣ်. ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢအဖျါထီၣ်ခဲအံၤဟီန့ၣ်န့ၣ်မ့ၢ် အကပာ်ဃုာ်ဒ်လဲၣ် ကလဲၤဒ်လဲၣ်ဟီဒီး ပှၤတသ့ၣ်ညါဒံးဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပကဘၣ်ခိးကွၢ်ဆူမဲာ်ညါ လၢတၢ်ဟူးတၢ်ဂဲၤတခါတခါတခါ အတၢ်လဲၤကျဲမ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် မ့ၢ်ကွၢ်က့ၤလၢဟီၣ်ခိၣ်ချၢခဲအံၤန့ၣ် ပကတဲလၢတၢ်ကဲထီၣ်အသး ကိးမုၢ်နံၤကိးမုၢ်နံၤလီၤ. ပကသံဖဲလဲၣ် ပကအိၣ်ဖဲလဲၣ် ပကမူဖဲလဲၣ် ပကလဲၤတုၤဖဲလဲၣ် ပတသ့ၣ်ညါ ပစုထံကီၢ်လိၤနီတဂၤဘၣ်. ပကွၢ်ခဲအံၤသိး Bolivia မ့ၢ်ဂ့ၤ လၢဖျၢၣ်ခီၣ်ကီၢ်မ့ၢ်ဂ့ၤန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ဟူးဝဲဒၣ် တုၤလၢ Russia က့ၤထီၣ်ဝဲဒၣ်လၢ ပကတဲလၢ နွံအဘျဲၣ်မ့ၢ်နီၤ. ခီပညီဟီၣ်ခိၣ်န့ၣ် မ့ၢ်ဟူးဝဲဒၣ် 60 ဘျဲၣ်န့ၣ် ဘၣ်သ့ၣ်ညါ တၢ်ဘၣ်ယိၣ်အိၣ်လံ. နမ့ၢ်တုၤလၢနွံအဘျဲၣ်ဘၣ်န့ၣ် တၢ်သံတၢ်ပှၢ်န့ၣ်အိၣ်ဝဲဒၣ်န့ၣ်လီၤ. ဒီးပထံၣ်ခဲအံၤန့ၣ် ထံကီၢ်သ့ၣ်တဖၣ်န့ၣ် ပှၤသံပှၤပှၢ်သ့ၣ်တဖၣ်အါအါဂီၢ်ဂီၢ် လၢအဝဲန့ၣ်ဟီၣ်ခိၣ်ဟူး ဒီးထံဒိၣ်ကလံၤမုၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်ဝဲဒၣ်လံန့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ် တမ့ၢ်ထဲတၢ်ဒုးတၢ်ယၤဘၣ် လၢတၢ်ဟူးတၢ်ဂဲၤဝဲဒ်အံၤအဃိသတးန့ၣ် အဝဲ ပကတဲလၢ သဘာဝဖောက်ပြန် natural ပကတဲ disaster မ့ၢ် catastrophe ခီပညီဟီၣ်ခိၣ် ခီပညီ မူခိၣ်ကလံၤတဘၣ်ဂီၢ်ဘၣ် တဘၣ်လီၢ်ဘၣ်စးအဃိသတးဒီး တၢ်သံတၢ်ပှၢ်သ့ၣ်တဖၣ်န့ၣ် အိၣ်ထီၣ်န့ၣ် တမ့ၢ်ထဲကီၢ်တဘ့ၣ်လၢ ပအိၣ်လၢပူၤဘၣ် လၢဟီၣ်ခိၣ်ဒီဖျၢၣ်စ့ၢ်ကီးလီၤ. မ့ၢ်ကွၢ်လၢ Europe ခဲအံၤမ့ၢ် အမဲရကၤခဲအံၤမ့ၢ်ဂ့ၤန့ၣ် အဝဲမ့ၢ်လၢဖးပျ့ၤဒီးတၢ်ကူၣ်သ့ၣ်တဖၣ်န့ၣ် ကၢထီၣ်ဝဲဒၣ် ဒီးပကတဲလၢတၢ်လီၢ်တနီၤနီၤဟီန့ၣ် ထံဒိၣ်နိဒိၣ် တၢ်လီၢ်တနီၤနီၤဟီန့ၣ် ကလံၤမုၢ်ဟဲ သီၣ်ဂီၤမုၢ်ဟဲ ဒီးပကတဲလၢ ဟီၣ်ခိၣ်ဟူးတၢလီၤပှီၢ်ပှၤသံပှၢ်ပှၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢထံကီၢ်တနီၤနီၤဃီဒီး အဝဲန့ၣ် မၤဝဲဒၣ်တၢ်ဒုးတၢ်ယၤအဖၢန့ၣ်လီၤ. ပကွၢ်က့ၤ အံၣ်စရ့လး ဒီးအဝဲန့ၣ်န့ၣ် အံၣ်စရ့လးဒီးအမဲရကၤနာ်က့န့ၣ် အဝဲန့ၣ် လွဲမၤသကိးတၢ်က့ၤ နာ်က့တပျ့ၤတပှၢ်တလွဲဂၤကျိၤဂၤကျိၤ ခီပညီန့ၣ် အဝဲဘၣ်ဃး ငြိမ်းချမ်းရေး လၢ Gaza တၢ်ဂ့ၢ် ဟါမၢ်တၢ်ဂ့ၢ်န့ၣ် အဝဲန့ၣ် အမဲရကၤကမၤဒ်အံၤဒ်အံၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအံၣ်စရ့လးဟီန့ၣ် တမၤဆါန့ၣ်ဘၣ်. ပမ့ၢ်မၤန့ၣ် ပှၤဒူၣ်ကဘၣ်ပာ်လီၤက့ၤအစုကဝဲၤခဲလၢာ်, ပာ်လီၤအစုကဝဲၤခဲလၢာ်မ့ၢ်ဝံၤ ဒီးအဝဲန့ၣ်န့ၣ် ပကက့ၤဂုာ်ပခံ, မ့ၢ်တပာ်လီၤစုကဝဲၤန့ၣ် ပဂုာ်ပခံတသ့ဘၣ်, န့ၣ်အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိး Ukraine ဒီး Russia စ့ၢ်ကီးန့ၣ် ကန့ၣ်လီၤ. ပထံၣ်ဘၣ်လၢခဲအံၤန့ၣ် Ukraine နာ်က့န့ၣ် အတၢ်စုကဝဲၤ ဂ့ၤထီၣ်ဖဲအကြၢး ဒီးအဝဲန့ၣ်န့ၣ် ပကတဲလၢ တပျုာ်ဝဲဒၣ် Russia န့ၣ် တဘျီတခီၣ်န့ၣ် မၤဝဲဒၣ်လၢ အခါခီန့ၣ်မ့ၢ်နီၤ, မၤဝဲဒၣ်လၢ ဒ်သိးဖီဝဲဒၣ် ပကတဲသိအလီၢ်မ့ၢ်ဂ့ၤ, ဒီးဒ်သိးတၢ်တီသိမ့ၢ်ဂ့ၤ, ဒီးတၢ်ဒုးတၢ်ယၤလၢအလီၢ်ဘၣ်ကျဲဘၣ်သ့ၣ်တဖၣ်န့ၣ် အဝဲမၤဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်ကွၢ်က့ၤလၢ တၢ်ဒုးတၢ်ယၤလၢလါယူၤလံတလါတီၢ်ပူၤန့ၣ် Russia ပှၤသံသ့ၣ်တဖၣ်န့ၣ် တဂၤန့ၢ်ဝဲဒၣ်ပှၤ 340,000 မ့ၢ်နီၤ. တဲဒၣ်သံဒီးဘၣ်ဒိန့ၣ် ကမ့ၢ်အိၣ်လၢပှၤ 45000 6000 လၢန့ၣ်. အဃိသတးန့ၣ်န့ၣ် မ့ၢ်ကွၢ်က့ၤလၢ ပှၤကညီတၢ်ဒုးန့ၣ် အနံၣ်ဖးအါလံ ဒီးသံအါဒၣ်လၢထံဖိကီၢ်ဖိလီၤ. သုးမုၢ်သံၣ်ဘိကသံပသံပှဲၤန့ၣ်ခီဒုး ဒီးတအိၣ်က့ၤဘၣ် ဒီးမ့ၢ်အိၣ်န့ၣ်ပှဲၤန့ၣ် ဒီးတသံအီၤ နာ်က့ဟီန့ၣ် အဝဲသ့ၣ်တဖၣ်တၢ်စုကဝဲၤ တၢ်ပီးတၢ်လီဒုးလီၤဆီလိာ်အသးန့ၣ်လီၤ. အဃိသတးဒီးတနံၤညါအံၤ တနံၤညါအံၤပကတဲအီၤယပှဲၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါန့ၣ်တက့ၢ်.